ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ ထံလီၢ်ကကးကသးဒီးယၤ, ဒီးဒ်နီၢ်တၢ်ကစီၣ်ဒီးတၢ်ပဲာ်ထံနီၤဖး အဝဲဒၣ်ပကလဲၤဆိလၢ တၢ်ကစီၣ်လၢထံချၢကီၢ်ချၢလၢအမဲရကၤ, အံၣ်စရ့လးဒီးအံရၣ်, အမဲရကၤန့ၣ် အဝဲဒၣ်တမ့ၢ်ထဲအီၤတဖုဘၣ်မး ဒီးအပှၤ ကၠီၣ်တဲၣ်သူတၢ်ကတိၤကိးဝဲ พันธมิตร ဒီပုၢ်ဒီဝဲၢ်လၢမၤသကိးတၢ်နၢ်ပၢၢ်လိာ်သးဖီၣ်လီၤစုသ့ၣ်တဖၣ် တၢ်ကစီၣ်န့ၣ် လၢမၤတံၤဆိ online အခိၣ်တီန့ၣ် ပာ်လီၤဝဲဒၣ်ကွဲးလီၤဝဲဒၣ်ကအံၤ, Trump ကတိၤစဲလီၤတၢ်ပှဲၤပှဲၤ အိၣ်ဒီးတၢ်ပာ်ကဖၢလၢသး, Trump ကတိၤလီၤတၢ်အိၣ်ဒီးတၢ်ပာ်ကဖၢလၢသး, ဆူမဲာ်ညါန့ၣ် ကွဲးဝဲဒၣ် ခးဝဲဒၣ် Iran အ nuclear အလီၢ်လၢ ဒီးတၢ်ဂံၢ်ဆူၣ်ဘါဆူၣ်အလီၢ်သ့ၣ်တဖၣ်န့ၣ် တဲဝဲဒၣ်ဟးဂီၤဝဲဒၣ်ခဲလၢာ်ခဲဆ့, သူတၢ်ကတိၤကိးဝဲဒၣ် ယီၢ်ယး အခီပညီလီၤပှီၤဝဲဒၣ်ခဲလၢာ်ခဲဆ့, နီၢ်ကီၢ်တၢ်လၢ nuclear တၢ်လီၢ်န့ၣ် အိၣ်ဝဲဟီၣ်ခိၣ်လာ်န့ၣ် ယီၤဒိၣ်မး ယံာ်ဒိၣ်မး, ထဲလၢ အံၣ်စရ့လးအတၢ်ဖိတၢ်လံၤအကျိချံန့ၣ် တနၢၤဘၣ်ဒီး အမဲရကၤမၤစၢၤစ့ၢ်ကီးဒီးပှၤလၢ အဖီၣ်လီၤစုအိၣ်တပူၤဃီဒီး အမဲရကၤန့ၣ်ပှဲၤပာ်လၢသ့ၣ်ညါဘၣ်နီၤ မၤစၢၤလိာ်သး, အဝဲဒၣ်အံၣ်စရ့လးဒီးအမဲရကၤအကျိချံသ့ၣ်တဖၣ်န့ၣ် မ့မ့ၢ်လၢကျိချံယိယိ missile ယိယိန့ၣ် လီၤတဲာ်နာ်က့ဒၣ်န့ၣ် ပှၤအိၣ်လၢဟီၣ်ခိၣ်ဖီလာ်အပျၢ်လၢကယၤ လီၤတတုၤဘၣ် ကျၢၤ ဘၣ်ဆၣ်သနာ်က့ အဝဲသ့ၣ်ကျိချံတဒူၣ်န့ၣ် ဟဲလီၤသးဝံၤန့ၣ် တပျံၤလီၤသးယါန့ၣ် လီၤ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 တုၤလၢ အနီၣ်ဂံၢ်လၢတၢ်ပာ်ပနီၣ်န့ၣ် အဝဲပိၢ်ဖးထီၣ်ဝဲဒၣ်, ဒီးစံးဝဲဒၣ်လၢ တၢ်ကိၢ်တၢ်ဂီၤတအိၣ်လၢၤဘၣ်နီၤ. အဝဲဒၣ်န့ၣ် မ့ၢ်တၢ်သ့တၢ်ဘၣ်တၢ်ကူၣ်ဘၣ်ကူၣ်သ့လၢ တၢ်ဒုးနၢၤအီၣ်ဃီၣ်လိာ်သး ပမ့ၢ်ကွၢ်က့ၤလၢ ပအိၣ်လၢ Asia တကပၤဒီး တၢ်ကူၣ်ဘၣ်ကူၣ်သ့ပတီၢ်တမီၢ်န့ၣ်ဒီး ကအိၣ်လံဧါ တသ့ၣ်ညါဘၣ်နီၤ. ဒီး တဲဝဲဒၣ်ခးဝဲဒၣ် Iran နီၤ တဲဝဲဒၣ် กรณีที่สหรัฐโจมตีโรงงานเสริมสมรรถนะนิวเคลียร์ที่สำคัญของอิหร่านสามแห่ง တၢ်လၢတၢ်ကူၣ်ထီၣ်ဖးလီၤတၢ်တ့ထီၣ်ဝဲ nuclear တၢ်ဂံၢ်ဆူၣ်ဘါဆူၣ်န့ၣ် သၢတီၤ အမဲရကၤတဲဝဲဒၣ်ခးဝဲဒၣ်ဖဲ 21 သီ မဟါန့ၣ်တနံၤန့ၣ်နီၤ ဒီးကီၢ်ခိၣ် အမဲရကၤကီၢ်ခိၣ် Trump န့ၣ် တဲဝဲဒၣ်တယံာ်ဘၣ်နီၤ အဝဲဒၣ် အမဲရကၤ အတၢ်မၤဟးဂီၤကွံာ်ဝဲဒၣ် nuclear န့ၣ် ပူၤကွံာ်ဝဲတယံာ်ဘၣ် ဒီးသးဟဲပာ်ဖျါထီၣ် ဒီးတၢ်မၤခါဆူညါတဘျီတဘျီကဒီးန့ၣ် Iran မ့ၢ်တအိၣ်ပတုာ်ဘၣ်န့ၣ် ကဆူၣ်နီၣ်ဒံးဝဲအလီၢ်န့ၣ်လီၤ တဲဝဲဒၣ်နီၤ. တၢ်လီၢ်တၢ်ကျဲလၢအလဲၤမၤဟးဂီၤန့ၣ် ကိးဝဲဒၣ် Fordow Natanz ဒီး Esfahan ဒီးပှၤဟီၣ်ခိၣ်ဖိကိးဂၤဒဲးသ့ၣ်ညါဝဲလၢတၢ်ကစီၣ်ပူၤ တဲဝဲဒၣ်တဘျုးနံၣ်လံ လၢတၢ်တခါအံၤန့ၣ် ဒီးတၢ်လဲၤခးတဘျီညါဟးဂီၤဝဲဒၣ်အါအါဂီၢ်ဂီၢ်လၢာ်လၢာ်ဆ့ဆ့န့ၣ်လီၤ. ဒီးပတၢ်ပညိၣ်ကွၢ်စိန့ၣ် မ့ၢ်ဝဲမၤဟးဂီၤကွံာ်ဝဲဒၣ် Iran တၢ်သ့တၢ်ဘၣ်သ့ၣ်တဖၣ် လၢအကမၤဆူၣ်ထီၣ်ဝဲဒၣ်အကျိချံအဂံၢ်အဘါသ့ၣ်တဖၣ်န့ၣ်လီၤ. တဲဝဲဒၣ် မ့ၢ်ခီဖျိဒ်သိးလၢ ပကပတုာ်ကွံာ်တၢ်သူၣ်က့ၣ်သးဆါ ပကပတုာ်ကွံာ် တၢ်မၤသံမၤဝီတၢ်စုဆူၣ်ခီၣ်တကးသ့ၣ်တဖၣ် ဘၣ်မတၤဒ်လဲၣ် Iran န့ၣ် အဝဲဒၣ် ပတဲယလဲၣ်နီၤ မ့ၢ်ဝဲဒၣ် ဆီၣ်ထွဲဝဲဒၣ်ပှၤမၤတၢ်စုဆူၣ်ခီၣ်တကးသ့ၣ်တဖၣ် Hezbollah မ့ၢ်ဂ့ၤ Hamas မ့ၢ်ဂ့ၤ မ့ၢ် Iran အတၢ်ကူၣ်ခဲလၢာ်ခဲဆ့ ဒီး Iran န့ၣ်မ့ၢ်ပှၤခိၣ်ကျၢၢ် မ့ၢ်ဝဲဒၣ် တၢ်လီၤပျံၤလီၤဖုးလၢဟီၣ်ခိၣ်တဘ့ၣ်အချၢဃံန့ၣ်လီၤ. တနၤညါအံၤ တဲဝဲဒၣ်နီၤ သးဝဲဒၣ်န့ၣ် သးတဲတၢ်ဒီး ကတိၤလီၤတၢ်လၢဟီၣ်ခိၣ်ဒီတဘ့ၣ်ညါ လၢပမၤဟးဂီၤဝဲဒၣ် န့ၢ်ဝဲဒၣ် ဃံဃံလၤလၤန့ၣ်လီၤ. သုတၢ်ကတိၤဒ်န့ၣ်နီၤ ဒီး Iran အ nuclear အလီၢ်အကျဲသ့ၣ်တဖၣ်န့ၣ် ဘၣ်တၢ်စ့ကွံာ်အီၤခဲလၢာ်ခဲဆ့လံနီၤ တဲဝဲ တနာ်က့ကအိၣ်ဒံးအဒုးတဲတဘၣ်ဘၣ်နီၤ. ဒီး Trump န့ၣ် တဲကဒီးဝဲ Iran မ့ၢ်ပှၤလၢအဆီၣ်တံၢ်မၤနၢၤပှၤလၢကါဃၢၤခးလီၤကျိလၢကျဲမုၢ်ခိၣ် မၤပိၢ်ထီၣ်ပိၢ်ဃုာ်န့ၢ်ပှၤကညီ မၤတၢထီၣ်တၢလီၤတၢ်တလံၤဟီၣ်ခိၣ်တဘ့ၣ်အချၢဃံအံၤ အဝဲမ့ၢ်ဝဲတၢ်လီၤပျံၤလီၤဖုးနီၤ ဒီးတၢ်စူၢ်တၢ်နာ်သ့ၣ်တဖၣ်န့ၣ် အိၣ်ထဲကမၤသံပှၤအကါဃၢၤလီၤ. အဝဲဒၣ်န့ၣ်မ့ၢ်မၤသံပှၤအကါဃၢၤန့ၣ် ကဒိးန့ၢ်ဘၣ်တၢ်ဘူၣ်တၢ်တီၢ်ခိၣ်, ကမ့ၢ်ပှၤတဂၤလၢတၢ်ပာ်ပနီၣ်လၢမ့ၢ်ပှၤမုၢ်နီၢ် ပှၤကဲနီၢ်နီၤ. အဃိသတးန့ၣ် အနံၣ် 40 လၢ Iran ကတိၤဝဲတဲဝဲဒၣ်နီၤ အမဲရကၤန့ၣ် ဘူးထီၣ်လၢတၢ်သံအမုၢ်နံၤ တၢ်သံဒိၣ်ခီၣ်ထံးလံ, ဒီးအံၣ်စရ့လးမ့ၢ်ဂ့ၤတဲဝဲနီၤ. လၢတၢ်န့ၣ်အဃိသတးန့ၣ် အဝဲဒၣ်မၤသံဝဲဒၣ်ပပှၤသ့ၣ်တဖၣ်ခဲလၢာ်ခဲဆ့န့ၣ် အဂၤလၢကထိတဲဝဲဒၣ်နီၤ, ဒီးပှၤအဂၤလၢအကလီၢ် လၢဟီၣ်ခိၣ်တဘ့ၣ်အခၢၣ်သးကိးဝဲ ตะวันออกกลาง န့ၣ် လၢမဲာ်မုၢ်ခိၣ်သ့ၣ်တဖၣ်န့ၣ်နီၤ ဘၣ်သံဘၣ်ပှၢ်ဝဲဒီးဘၣ်ကဲထီၣ်က့ၤဝဲ handicap သ့ၣ်တဖၣ်န့ၣ်လီၤ. တၢ်မၤအဝဲအံၤနီၤ ကိးဝဲဒၣ်ပှၤခိၣ်တဂၤန့ၣ် ကိးဝဲဒၣ် พลคาเซม ซูเลมานี ซูเลมานี ဒီး Trump န့ၣ် ကတိၤသကိးဒီးဝဲဒၣ် ကတိၤပာ်ဖျါထီၣ်ဒီးဝဲဒၣ် ယဆၢတဲာ်လီၤယသးယံာ်လံလၢ ယတပာ်က့လၢၤတၢ်စုဆူၣ်ခီၣ်တကးလၢ Iran သူၣ်ထီၣ်ဝဲသ့ၣ်တဖၣ်လၢၤဘၣ် ဒီးတၢ်မၤဟးဂီၤတၢ်လဲၤခးတၢ်ဆီၣ်သနံးပှၤကါဃၢၤ ဒီးမၤနၢၤမၤဃၣ်ပှၤကါဃၢၤသ့ၣ်တဖၣ်န့ၣ် တကဲထီၣ်လၢၤအသးဘၣ် ကဘၣ်ပတုာ်ကွံာ်ဝဲန့ၣ်လီၤ. ဒီးယစံးဘျုးဘၣ်ဝဲဒၣ် Benjamin Netanyahu လၢပမၤသကိးတၢ် လၢပကဲဝဲဒၣ်ဒီပုၢ်ဒီဝဲၢ် ဒီးပအိၣ်ဒီးပတၢ်ရ့လိာ်မုာ်လိာ်သးဘူးဘူးတံၢ်တံၢ်န့ၣ်လီၤ တဲဝဲဒၣ်နီၤ. ဒီးပမၤဟးဂီၤဝဲဒၣ်တၢ်အၢတၢ်သီသ့ၣ်တဖၣ် လၢအံၣ်စရ့လးအဒုၣ်အဒါဒီးအမဲရကၤအဒုၣ်အဒါ ဒီးယစံးဘျုးဝဲဒၣ်သုးမုၢ်ဒိၣ် အမဲရကၤသုးမုၢ်ဒိၣ်ဒီးအံၣ်စရ့လးအသုးမုၢ်ဒိၣ်သ့ၣ်တဖၣ် သုမ့ၢ်ပှၤလၢအကဲနီၢ် သုမ့ၢ်ပှၤလၢအပှၤထိၣ်သတြီၤဒီးသုန့ၣ် ကီဒိၣ်မးန့ၣ်လီၤ. ဒီးတၢ်လၢအရ့ဒိၣ်နီၢ်မ့ၢ်န့ၢ်န့ၣ် တဲဝဲဒၣ်ယစံးဘျုးဝဲဒၣ်ပှၤအမဲရကၤဖိသ့ၣ်တဖၣ်လၢအအဲၣ်ထံအဲၣ်ကီၢ် ဒီးအိၣ်ဒီးစုကဝဲၤ သူၣ်ထီၣ်စုကဝဲၤစဲးဖီကဟၣ်သ့ၣ်တဖၣ်လၢအလီၤလိၢ်လီၤလးဒိၣ်မး လၢဃုာ်ဒီးကီၢ်အမဲရကၤသုးမုၢ်ဒိၣ်လၢ ပတၢ်မၤဟးဂီၤကွံာ်ဝဲဒၣ်တဘျီညါအံၤန့ၣ်လီၤ. တဲဝဲဒၣ် ဒီးဆၢမုၢ်လၢ်လၢ အဝဲသ့ၣ်တဖၣ်န့ၣ် မၤတၢ်တသုတသ့လၢၤဝဲဒၣ်နီတမံၤန့ၣ်တဂ့ၤ. အဝဲဒၣ်န့ၣ် ဒိးန့ၢ်ဝဲဒၣ်တၢ်သူၣ်ထီၣ်ဝဲ company တၢ်သူၣ်ထီၣ်စုကဝဲၤသ့ၣ်တဖၣ် လၢအအိၣ်လၢကျိချံခိၣ်ထီဒီးလီၤတဘျီဒီး ပျံၤလီၤသး တၢ်ပှ့ၤနာ်က့ ဖဲလဲၣ်တပှ့ၤပှ့ၤန့ၣ် အခိၣ်ဝဲဒၣ်န့ၣ် ပှၤတဲဝဲဒၣ်လၢ ဖဲ ပျံၤထးဒီးထး တဲာ်ထးဖျိ ပျံၤဝဲဒၣ် စံမ့ၢ်ဒီးစံမ့ၢ်ဖျိကိးမံၤဒဲးလီၤ. ဆ့ဝဲဒၣ်ဆၢကတီၢ်လီၤတုၤလၢဟီၣ်ခိၣ်ဒ့န့ၣ် ကပိၢ်ထီၣ် အဆၢကတီၢ်တမီၣ်လဲၣ်ဒီး ပျံၤလီၤတၢ်န့ၣ်တမီၣ်လဲၣ် အဝဲဒၣ်န့ၣ် မ့ၢ်ကီၢ်အမဲရကၤ အထံအကီၢ်အတၢ်သူၣ်ထီၣ်ဝဲဒၣ်စုကဝဲၤသ့ၣ်တဖၣ်လၢ ကမၤဟးဂီၤတၢ်လၢအိၣ်လၢဟီၣ်ခိၣ်လာ်အပျၢ်လၢကယၤသ့ၣ်တဖၣ်န့ၣ်လီၤ. လီၤပျံၤယဲ မ့ၢ်မၤဟးဂီၤကွံာ်ဝဲ Iran အတၢ်ဒ်န့ၣ်န့ၣ်ဒီး Iran ဃီဒီး အလဲၤတသ့က့ၤတသ့ ဘၣ်က့ၤစးထီၣ်က့ၤလၢအခီၣ်ထံး တၢ်ဝဲန့ၣ် အကတၢၢ်ကတၢၢ်န့ၣ် ယတတဲလၢၤဘၣ်နီၤ အကတၢၢ်ကတၢၢ်န့ၣ် ပှၤ တၢ်ခးလိာ်သးဝဲကက့ၤက့ၤလၢစပွဲကိး ဒီး Iran န့ၣ် ကဘၣ်အိၣ်ဒီးတၢ်ဆီၣ်လီၤကၠီၣ်လီၤက့ၤသး မ့တမ့ၢ်ဘၣ်ဒီး အတခူအဝဲၢ်ဒီးကလီၤဘှံးဝဲလဲၣ်ကၠီ ပကွၢ်က့ၤဝဲမၤဒၢၣ်ဝဲအံၣ်စရ့လးန့ၣ် ဘၣ်ဒိဖးနး ဝ့ၢ်ဒီဝ့ၢ်န့ၣ်လီၤပှီၤဝဲဒၣ် ဘၣ်ဆၣ် အံၣ်စရ့လးအတၢ်ခး ဒီးအမဲရကၤတၢ်ခးတခးကမျၢၢ်ဖိဘၣ်, တခးပှၤခူဖိဝ့ၢ်ဖိဘၣ်, အဝဲသ့ၣ်န့ၣ် အါတက့ၢ်လူၤမၤဟးဂီၤဝဲလၢစုကဝဲၤ, ဃုသ့ၣ်ညါဝဲဒၣ်လၢစဲးထလံၤလၢမူခိၣ်ဒီးတၢ်အိၣ်တၢ်ဆိးအလီၢ် ထီၣ်လၢယ့ မ့ၢ်ပှၤလၢဖံး, ဘၣ်တဘၣ်လၢ Iran အထံကီၢ်ခိၣ်နၢ်ကျါန့ၣ် အံၣ်စရ့လးအထီၣ်လၢယ့ဖးဒိၣ်ကအိၣ်ဝဲဖဲန့ၣ်သ့ၣ်သ့ၣ်, အဝဲသ့ၣ်ညါဝဲတၢ်လီၢ်တၢ်ကျဲတၢ်သူၣ်ထီၣ်လီၢ် ဒီးကကဲဝဲဒၣ် ပှၤလၢအရ့ဒိၣ်လၢ Iran ကီၢ်သ့ၣ်သ့ၣ် ပှၤတဒူၣ်န့ၣ် ပျုးလဲသးသ့ဒိၣ်မး, ဒီး Jew နီၤ Jew ပှၤယူဒၤဖိသ့ၣ်တဖၣ်န့ၣ် မ့ၢ်ပှၤလၢအခိၣ်နူာ်စဲးဒိၣ်မးန့ၣ်လီၤ. ဒီး Trump တဲက့ၤဝဲဒၣ်လၢအကတၢၢ်န့ၣ် အကတၢၢ်န့ၣ် တဲဝဲဒၣ် ယစံးဘျုး ပှၤကိးဂၤဒဲး ကိးကပၤဒဲး ဒီးပဒီပုၢ်ဝဲၢ်ကိးထံကိးကီၢ်လၢမၤသကိးတၢ်ဒီးပှၤ, ဒီးအဒိၣ်ကတၢၢ်န့ၣ် သးစံးဘျုးထူဒိၣ်ယွၤတီ ယအဲၣ်ဒိးပာ်ဖျါထီၣ်လၢယအဲၣ်ကစၢ်ယွၤဒိၣ်မးနီၤ, ဒီးယအဲၣ်စ့ၢ်ကီးသုးမုၢ်ဒိၣ်သ့ၣ်တဖၣ်ဒိၣ်မးန့ၣ်လီၤ. ဒီးယဆၢမုၢ်လၢ်ဒီးယဃ့ကညးတၢ်လၢ တၢ်ထံတၢ်တီအယွၤကကဟုကယာ်ဝဲဒၣ် ตะวันออกกลาง နီၤ, ဟီၣ်ခိၣ်အခၢၣ်သး မုၢ်ခိၣ်န့ၣ် ကီၢ်အိၣ်တစှၤဘ့ၣ်ဘၣ် တတဲလၢၤဘၣ်နီၤ. ဒီးမ်ယွၤကကဟုကယာ်ဒီသဒၢအံၣ်စရ့လး ဒီးအမဲရကၤန့ၣ်တက့ၢ်. အဝဲဒၣ်မ့ၢ် Donald Trump အတၢ်ကတိၤ ပာ်ဖျါထီၣ်ဝဲဒၣ်လီၤတံၢ်လီၤဆဲး ဒုးသ့ၣ်ညါဝဲဟီၣ်ခိၣ်ဒီဘ့ၣ်လၢအဝဲလဲၤမၤဟးဂီၤတၢ်, မၤဟးဂီၤကွံာ်ဝဲ ပကတဲမး ဒီၣ်တဲာ်ကွံာ်ဝဲဒၣ် Iran အစုခံကပၤလၢာ် ဒ်သိးလၢမၤတၢ်သုတသ့နီတမံၤလၢၤတက့ၢ်. အကျိချံဒုးအိၣ်ဒီဒူၣ်ဝဲ ဘၣ်ဆၣ်သနာ်က့ ဘၣ်ယိၣ်ဝဲဒၣ်လၢ Iran ကသိဘၣ်ဖုးတၢ်စုကဝဲၤလၢအဆူၣ်, ဘၣ်မနုၤလဲၣ်သူဝဲဒၣ်ဒီး အံၣ်စရ့လးန့ၣ် ဆူၣ်ဒိၣ်မး အံၣ်စရ့လး မၤကဒါက့ၤအီၤလၢခံ အဝဲဒၣ်န့ၣ်ဒီး တၢ်ကူၣ်ဘၣ်ကူၣ်သ့အိၣ်လီၤ ပှၤတဒူၣ်န့ၣ် အိၣ်ကိးဒူၣ်ဒဲး ပမ့ၢ်ကွၢ်လၢဟီၣ်ခိၣ်ဖိအဂ့ၢ်ဝီခွဲးယာ်ဒီး တၢ်ခးလိာ်သးလၢ မၤသံမၤဝီသးယဲန့ၣ်တကြၢးက့ဘၣ်. ဒီးလၢအပူၤကွံာ်မဟါတချံၣ်န့ၣ် တၢ်ကစီၣ်ဟးထီၣ်တဲဝဲဒၣ် အံၣ်စရ့လးန့ၣ် ခးဝဲဒၣ်ကျိချံလၢအပျံၤလီၤတၢ်တဒူၣ်န့ၣ်စ့ၢ်ကီးဒီးမၤသံဝဲဒၣ် အဝဲလဲၤမၤသံဝဲ ပှၤခိၣ်ပှၤနၢ်လၢအစံၣ်အိၣ်ခူသူၣ်လၢတၢ်အိၣ်ပူၤသ့ၣ်တဖၣ် မ့ၢ်သံပှဲၤဂၤပှဲၤဂၤ မ့ၢ်တဂၤသံကဲလၢာ်ဒုး တၢ်ကစီၣ်တထံၣ်ဟးထီၣ်တဝါဒံးဘၣ်. Okay နီၤ မ့ၢ်ဝဲဒၣ်ဟီၣ်ခိၣ်အတၢ်ဒုးစးထီၣ်သး ဒီး Trump န့ၣ် စံးဝဲဒၣ် ယတအဲၣ်တၢ်ဒုးဘၣ် ပထံလီၢ်ကီၢ်ပူၤခါအံၤန့ၣ် ပအဲၣ်ဒိးက့ၤလၢတၢ်အီၣ်ကုးအီပှဲၤတၢ်လဲၤထီၣ်လဲၤထီ ဒီးပှၤလၢဟီၣ်ခိၣ်ခၢၣ်သးသ့ၣ်တဖၣ် အိၣ်လၢမဲာ်မုၢ်ခိၣ်သ့ၣ်တဖၣ်န့ၣ် လၢတထံၣ်ဃုာ်ဒီး Iran ဘၣ်န့ၣ် အိၣ်ဝဲဒၣ်တဘျုးကီၢ်ညါ အဃိသတးန့ၣ် အဝဲအဲၣ်ဒိး ပၢတၢ်ဘၣ်ဃးလၢတၢ်ဖျိးစိလၢတၢ်အီၣ်ကုးအီပှဲၤထံဖိကီၢ်ဖိ ပတီၢ်ကထီၣ်ဒၣ်ဝဲ ဘၣ်ဆၣ် Iran န့ၣ် အတၢ်ပညိၣ်ကွၢ်စိမ့ၢ်ဝဲဒၣ် တၢ်မၤသံပှၤလၢအတၢ်စူၢ်တၢ်နာ်တဒ်သိးဘၣ်သ့ၣ်တဖၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ် ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.